ဟါလၢအဂ့ၤ ဒီပုၢ်ဒီဝဲၢ်တဘျီကဒီးနီၤ, တနံၤညါအံၤ အဲၣ်ဒိးဟဲတဲဘၣ်ဃးဒီးတၢ်ကစီၣ်တစဲးဖိ, တမၤယံာ်မၤနီၢ်သးဘၣ်နီၤ, ယကတဲဆိပာ်စၢၤလၢပဝဲဒၣ် KTG တနံၤညါအံၤ ပတၢ်ဟူးတၢ်ဂဲၤနီၤ. တနံၤညါအံၤန့ၣ် KTG အခိၣ်အနၢ်သ့ၣ်တဖၣ်န့ၣ် အသုဝဲသ့ၣ်န့ၣ် အိၣ်ဖှိၣ်သကိးဝဲဒၣ်ဖဲတၢ်လီၢ်ဖဲမုၢ်ယူၢ် ဖဲဝ့ၢ်မုၢ်ယူၢ်, ဒီးပှၤလၢအဟဲထီၣ်တၢ်အိၣ်ဖှိၣ်တဘျီညါအံၤန့ၣ် ပၣ်ဃုာ်ဝဲဒၣ် ပကိးဝဲဒၣ်လၢဖုအါစံး, ဖုအါစံး ဒီးပဒိၣ်မါမါ, ဒီးသရၣ်ဒိၣ်လွဲဖီ, ဒီးသရၣ်, သရၣ်န့ၣ် ကသံၣ်သရၣ်နီၤ, ကသံၣ်သရၣ်ဝံရဖၣ်, ဒီးသရၣ်ထဝံဝံး, မ့ၢ်ဘျီန့ၣ်ဒီးသရၣ်ဒိၣ်စူရဒ့ၣ်, ဒီးပၣ်ဃုာ်စ့ၢ်ကီးဒီး အံၣ်တူထၣ်အဒဲကဝီၤခိၣ်နၢ်ဒီးကမံးတံာ်သ့ၣ်တဖၣ်, ဒီးဟဲထီၣ်အိၣ်ဖှိၣ်သကိးဝဲဒၣ်လၢတၢ်အိၣ်ဖှိၣ်တနံၤညါအံၤစ့ၢ်ကီးန့ၣ်လီၤ. တၢ်အိၣ်ဖှိၣ်န့ၣ် တၢ်ဂ့ၢ်တၢ်ကျိၤန့ၣ်မ့ၢ်ဒၣ်လၢတၢ်ပဂ့ၤဘုဘ့ၣ်ဘုသး ဒီးတၢ်ရဲၣ်လီၤကျဲၤလီၤလၢကဘၣ်ဆှၢဒ်လဲၣ် ကဘၣ်မၤဒ်လဲၣ်, အိၣ်ဒီးအတီၤ အိၣ်ဒီးပတီၢ်မနုၤမတၤသ့ၣ်တဖၣ်, မူးမူးနီၢ်နီၢ် ခီပညီန့ၣ် ကဘၣ်မၤဒ်အဘၣ်တၢ်သိၣ်တၢ်သီ ဒ်သိးဒီးထံကီၢ်ပာ်ပနီၣ်ဝဲဒၣ်အသိးန့ၣ်လီၤနီၤ. အဃိသတးဒီးတနံၤညါအံၤန့ၣ်ဒီး ခီဖျိလၢစ့လၢဒီပုၢ်ဒီဝဲၢ်သ့ၣ်တဖၣ်မၤစၢၤန့ၣ် လၢပှဲၤလံ အဃိသတးဒီးန့ၣ် order လီၤဘုသးတပျၢ်ဃီန့ၣ် အတဲ 900 လီၤ. 900 လီၤ လီၤလီၤဘုသးပှ့ၤတပျၢ်ဃီန့ၣ် 58,500,000 တီတီ, ဒီးအဂုၤအဂၤသ့ၣ်တဖၣ်ဒီးသူလၢတၢ်သူတၢ်သွဲအဂၤသ့ၣ်တဖၣ်န့ၣ် အိၣ်တဘျုးကျိၤညါဒံး, အဃိသတးဒီးလၢပတဲဖျါထီၣ်တလၢာ်လၢၤဘၣ်. အဝဲန့ၣ်မ့ၢ်အဝဲ KTG ခိၣ်နၢ်သ့ၣ်တဖၣ် အတၢ်ဟူးတၢ်ဂဲၤလၢတနံၤညါအံၤန့ၣ်လီၤ. ဒ်သိးပှၤမံၤပှၤသၣ်လဲၤထီၣ်တၢ်အိၣ်ဖှိၣ်ဒီး ဒ်သိးဒီး ယတဲပၠးဖဲမုၢ်ကၢၢ်န့ၣ်လီၤနီၤ, ဖုအါစံး, ပဒိၣ်မါမါ, သရၣ်ဒိၣ်လွဲဖီ, သရၣ်ဝံရဖၣ်, သရၣ်ထဝံဝံး, ဒီးသရၣ်ဒိၣ်စူရဒ့ၣ်, ဃုာ်ဒီးအံၣ်တူထၣ်ဒဲကဝီၤခိၣ်နၢ်ကမံးတံာ်သ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်ဆူမဲာ်ညါတခါကဒီးန့ၣ် ယဟံးန့ၢ်လၢ ဘီကီငါဝဲလံ ဘီကီငါဝဲလံန့ၣ် တဲဝဲဒၣ် လၢယိၤကျိာ်တၢ်ကစီၣ်ခိၣ်တီန့ၣ် တဲဝဲဒၣ် แถลงการร่วม PC ฝ่ายรัฐบาลกับ KNU အခီပညီတၢ်လၢ PC ပှၤမၤတၢ်မုာ်တၢ်ခုၣ်ကရၢန့ၣ် လၢပဒိၣ်တပၤ အခီပညီလၢကီၢ်ပယီၤပဒိၣ်န့ၣ် အိၣ်စ့ၢ်ကီးဒီးအ PC တကရၢ အဝဲပဒိၣ် ကီၢ်ပယီၤပဒိၣ် PC အကရၢ ဒီးကီၢ်သူလ့ၤအခိၣ်အနၢ်န့ၣ် ကတိၤတၢၣ်ပီၣ်တၢၣ်ပီသကိးလိာ်သးတၢ် တဲဝဲဒၣ် ဖဲ 17 သီတၢ်တလါညါအံၤ ဖဲအပူၤကွံာ်န့ၣ် တၢ်လီၢ်န့ၣ်မ့ၢ်ဝဲဒၣ် ကိးဝဲဒၣ် โรงแรมคัมมอน ล้านนารีสอร์ท เชียงใหม่ ဖဲတၢ်လီၢ်สันกำแพง จังหวัดเชียงใหม่ န့ၣ် ပယီၤအပဒိၣ်လၢ PC တခီ ကတိၤသကိးတၢ်ဒီးလၢကီၢ်သူလ့ၤတကပၤ ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအကဲထီၣ်တ့ၢ်လံလၢအသးလၢအပူၤကွံာ်သ့ၣ်တဖၣ်န့ၣ် ဒ်သိးဒီး ပကတဲဒ်လဲၣ် ကကျဲၤဃူကျဲၤဖိးက့ၤဝဲဒၣ် ကဘၣ်ဂီၤဖိးဒွံထီၣ်က့ၤဝဲဒၣ်လၢအဆိလၢအချ့ ဒ်သိးဒီးထံကီၢ် တဲဝဲဒၣ်အတၢ် ကလဲၤသးခါဆူညါအဂီၢ်န့ၣ်လီၤ. ဒီးကွဲးကဒီးဝဲဒၣ်လၢပဒိၣ်စီၤတၢ်ဒိၣ်မူ အဝဲဒၣ်မ့ၢ်ဝဲဒၣ်ကီၢ်သူလ့ၤအနဲၣ်ရွဲၣ် เลขาธิการ KNU တဲဝဲဒၣ်ကန့ၣ်မ့ၢ်နီၤ အဝဲဒၣ်တဲဝဲဒၣ်လၢ တဲဝဲဒၣ်ကဆှၢဃီၤ ပှၤလဲၤထီၣ်တၢ်အိၣ်ဖှိၣ်လၢကၠီၣ်တဲၣ်ကျိာ်န့ၣ် ကိးဝဲဒၣ် อย่างไม่เป็นทางการ အခီပညီတၢ်လၢ อย่างไม่เป็นทางการ န့ၣ် ခီပညီန့ၣ် ကဆှၢဃီၤသ့ တဆှၢဃီၤဘၣ်တသ့ အခီပညီပှၤလၢကဆှၢဃီၤလီၤတံၢ်လီၤဆဲးဒ်သိးလၢညါန့ၣ် တအိၣ်လၢၤဘၣ်. အခီပညီတၢ်တဘျီအံၤဒီး okay ယမ့ၢ်ဘၣ်သးဆှၢဒီးယဆှၢလီၤ. ယမ့ၢ်တဘၣ်သးဆှၢဘၣ်ဒီးယတဆှၢဘၣ်. အဝဲဒၣ်န့ၣ် လၢယိၤတၢ်ကစီၣ်န့ၣ် ကွဲးဒၣ်ဒ်န့ၣ် ပဒိၣ်စီၤတၢ်ဒိၣ်မူန့ၣ် တဲဝဲဒၣ်ဒ်န့ၣ် အဃိသတးဒီးန့ၣ် ဒီးတဲဝဲဒၣ် ခံခီယၢ်ပၤလၢာ်န့ၣ်မ့ၢ်နီၤ ကတိၤသကိးလိာ်သးန့ၣ် နာ်လၢတၢ်ဂ့ၢ်သ့ၣ်တဖၣ်န့ၣ် ကလီၤကဆှၣ်သးလၢ 2 လါဒီး 3 လါအတီၢ်ပူၤန့ၣ်လီၤ. တဲဝဲဒ်သိးဒီးတၢ်မုာ်တၢ်ခုၣ်လၢထံလီၢ်ကီၢ်ပူၤ ကခါထီၣ်ခီၣ်ဆူညါကွ့ၢ်ကွ့ၢ်န့ၣ်လီၤ. အဝဲဒၣ်န့ၣ်မ့ၢ်တၢ်ကစီၣ်ဖုၣ်ဖုၣ်ကိာ်ဖိတခါကဒီး ဒီးဆူမဲာ်ညါတခါကဒီးန့ၣ် တၢ်ကစီၣ်တခါအံၤန့ၣ် ကွဲးဝဲဒၣ် ပှၤကီၢ်ပယီၤဖိတဂၤတဲဝဲ မ့ၢ်အလဲၤမၤဝဲဒ်လဲၣ်သ့ၣ်ညါဘၣ်နီၤ ပှၤထံၣ်ဝဲဒၣ်အပှ့ၤန့ၣ်လီၤလဲၤ အဝဲဒၣ်ဟးလၢကျဲမုၢ်ခိၣ်န့ၣ်နီၤ အပှ့ၤလီၤလဲၤဟးလၢကျဲမုၢ်ခိၣ်ဒီးဟးဃ့ပှၤဂၤအတၢ်မၤစၢၤန့ၣ်လီၤ. တဲဝဲဒၣ်ပှၤမဲၢ်ဆီးဖိတဖၣ်န့ၣ် သူၣ်ကညီၤသးကညီၤဘၣ်ပှၤကီၢ်ပယီၤဖိတဂၤအံၤဒိၣ်မး တဲဝဲမ့ၢ်လၢ အဖှဲးအသးပိာ်ဝံၤလီၤတကးဒံးဘၣ် အတၢ်မၤဒီးတအိၣ်စ့ၢ်ကီးဘၣ် အဝဲဟးကၠီဝဲဒၣ်ဒီးအပှ့ၤတဖၢန့ၣ် ခီဖျိလၢအပှ့ၤန့ၣ်ဟဲလီၤလး ဟဲလီၤလးအဃိသတးဒီး အဝဲဒၣ်ဟးဃ့ဝဲဒၣ်တၢ်မၤစၢၤ လၢပှၤလၢအအိၣ်လၢကျဲကပၤသ့ၣ်တဖၣ်န့ၣ်လီၤ. ဖဲလါထီၣ်အသီ 20 တၢ်တလါညါအံၤနီၤ 20 11 2018 န့ၣ် ပၢၤကီၢ်ပကိးလၢ สายตรวจ နီၤ ပှၤလၢအဟးကွၢ်တၢ်မုာ်တၢ်ခုၣ်တၢ်ဘၣ်ဂီၤဖိးဒွဲလၢခူပူၤဝ့ၢ်ပူၤဖဲမဲၢ်ဆီးန့ၣ် တဲဝဲဒၣ်လၢ ဒိးန့ၢ်ဘၣ်ဒၣ်လီၤပျံၤလၢပှၤထံၣ်ဝဲဒၣ်ပှၤကီၢ်ပယီၤတဂၤ လၢအဟးလၢကျဲမုၢ်ခိၣ်န့ၣ် အဟုးဖၢဆါ ဒီးအဟုးဖၢန့ၣ် ဆါဒိၣ်မး ထဲ เจ็บปวดมาก လၢယိၤကျိာ်တၢ်ကတိၤန့ၣ်တဲဝဲ. အဃိသတးဒီးန့ၣ် ပၢၤကီၢ်ဒီးလဲၤကွၢ်ဝဲဒၣ်ဝံၤဘျီဒီး ထံၣ်ဝဲဒၣ်ဒီးမၢဝဲဒၣ်တၢ်ဆ့ၣ်နီၤအိၣ်ဘှံးအိၣ်သါ ဆိပာ်စၢၤမ့ၢ်ဘျီဒီး အဝဲဒၣ်ဆဲးကျိးဝဲဒၣ်ဒီးကိးဝဲဒၣ်လၢ ကူၣ်ဆံၣ် ပှၤလၢအမၤစၢၤတၢ်သ့ၣ်တဖၣ်န့ၣ် ကူၣ်ဆံၣ်တခါန့ၣ် အမံၤဝဲဒၣ်လၢ พิทักษ์การ ဖဲဝ့ၢ်မဲၢ်ဆီးန့ၣ် ဟဲမၤစၢၤဝဲဒၣ်န့ၣ်လီၤ. ဒီးသ့ၣ်ညါဘၣ်က့ၤဝဲဒၣ်ပှၤတဂၤန့ၣ် အမံၤဝဲဒၣ်လၢအမံၤ အသးအိၣ်ဝဲဒၣ် 46 နံၣ် မ့ၢ်ပှၤကီၢ်ပယီၤဖိ ဒီးတဲဝဲဒၣ်အပှ့ၤန့ၣ် ဟဲလီၤလဲၤမးကထီဝဲဒၣ် 12 လဲၤမးညါ 1 ฟุต မးနီၤ 1 ฟุต ကထီဝဲဒၣ် 12 လဲၤမး ဒီးထံၣ်ဝဲဒၣ်စ့ၢ်ကီးလၢအဟုးဖၢန့ၣ် အိၣ်ဒီးအပူၤလီၢ်တဲဝဲဒၣ် အပူၤလီၢ်န့ၣ် အတၢ်ပူၤလီၢ်သ့ၣ်တဖၣ်န့ၣ် ညိးထီၣ်မးစ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး ကူၣ်ဖးပှၤလၢဟဲမၤစၢၤတၢ်သ့ၣ်တဖၣ်န့ၣ် ထံၣ်ဝဲဒၣ်ဝံၤလီၤဒီး ကရီသ့ဃၢၤန့ၢ်ဝဲဒၣ် အတၢ်ပူၤလီၢ်သ့ၣ်တဖၣ်န့ၣ် သ့ဃၢၤန့ၢ်အတၢ်ပူၤလီၢ်ဝံၤဘျီဒီး ကရီလဲၤဆှၢဝဲဒၣ်လၢ မဲဆီးတၢ်ဆါဟံၣ် ဒ်သိးဒီးပှၤကမၤစၢၤက့ၤအီၤခါဆူညါအဂီၢ်န့ၣ်လီၤ. ဒီးဘၣ်တၢ်သံကွၢ်သံဒိးန့ၣ် တဲဝဲဒၣ်အမံၤန့ၣ် တဲဝဲသးဟးက့ၤလၢ ကၣ်စနဘူရံ ခီပညီန့ၣ် လဲၤမၤတၢ်လၢကၣ်စနဘူရံမးနီၤ လဲၤမၤတၢ်ဖဲန့ၣ်န့ၣ်ဒီး တဲဝဲ သးတၢ်မၤတအိၣ်လၢၤဘၣ် ဒီးတကးဒံးစ့ၢ်ကီးဘၣ် ဆၢကတီၢ်ဖဲန့ၣ်ခါန့ၣ် ဘၣ်လၢ သးဆိက့ဒီး သးဆိက့ဒီးသးဘၣ်ဖှဲးသးသးန့ၣ် တုၤမ့ၢ်လၢသးဆိက့သးဖှဲးသးသးဘျီဒီး တၢ်မၤတအိၣ်လၢၤဘၣ်ဘျီဒီး မၤဘၣ်လၢတပျၢ်န့ၣ်ဒီး ဘၣ်စံၣ်ထီၣ်န့ၢ်ဆူၣ်လၢတၢ်ဆါဟံၣ်န့ၣ် ဝံၤဘျီဒီး သးဟးက့ၤဝဲဒၣ်ဒိးထီၣ်ဝဲဒၣ်ကါ ဟဲက့ၤဝဲဒၣ်လၢဝ့ၢ်မဲဆီးန့ၣ် ဒီးဟးဃ့အီၣ်ဝဲဒၣ်ပှၤမ့ၤလၢကျဲကပၤ လၢပှၤလၢအတၢ်သူၣ်ကညီၤသးကညီၤအိၣ်အီၤသ့ၣ် လၢပှၤလၢအသူၣ်ကညီၤသးကညီၤအီၤသ့ၣ်တဖၣ်န့ၣ်လီၤ. ဒီးတဲဝဲဒၣ်ဖဲသးဟးက့ၤဆၢကတီၢ်ခါဒီး တၢ်ပူၤလီၢ်လၢပှၤဆးန့ၢ်သးန့ၣ် အပိၢ်ဖးအသးမ့ၢ်ဘျီန့ၣ် သးပှ့ၤဒီးလီၤလဲၤဝဲဒၣ်န့ၣ်လီၤ. အဃိသတးဒီးအဝဲအံၤန့ၣ် ပမ့ၢ်ဘၣ်ကွၢ်ကဒါက့ၤဒီးပှၤ တၢ်အိၣ်မူယဲဒီးဖးလီၤသးကညီၤညါက့ၤနီၤ. မ့မ့ၢ်ပမ့ၢ်ထံၣ်တၢ်ကါအံၤဒီး ယဆိကမိၣ်သးလၢပတခွဲးဆါလၢၤဘၣ်. မ့ၢ်နၤပယီၤယၤပှၤကညီနၤတလၢၤယၤ ကီၤလၤမဒုမတၤဒီး ယဆိကမိၣ်သး ပမ့ၢ်ထံၣ်တၢ်ကါအံၤဒီး အါတက့ၢ်ပှၤသးကညီၤလီၤနီၤ ပှၤကဘၣ်မၤစၢၤဒၣ်ခီ. အဃိသတးဒီး တၢ်တမ့ၢ်ထွံၣ်တၢ်တမ့ၢ်ထီၣ်ဘၣ်နီၤ ကဲပှၤတဂၤလၢအိၣ်ဒီးအသးသမူလၢကသါထီၣ်ကသါလီၤ ကကတိၤမနုၤအကျိာ်လဲၣ် ဘၣ်ဆၣ်သနာ်က့ဒီး အဝဲန့ၣ် ယဆိကမိၣ်သးလၢတၢ်သးကညီၤဒီး ပကဘၣ်ဟ့ၣ်အီၤတၢ်မၤစၢၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ခံခါသၢခါ လၢဟဲပာ်ဖျါထီၣ်ဒုးသ့ၣ်ညါဒီပုၢ်ဒီဝဲၢ်လၢတဟါညါအံၤန့ၣ်လီၤ. တၢ်ဘျုးလီၤ.